Hello hello ကိးဂၤဒဲးနီၤ, ယကတဲဘၣ်နၤတၢ်ခီၣ်ထံးတမံၤ လၢအကဲထီၣ်သးဒီးနဟံၣ်ဖိဃီဖိတဘျီတခီၣ်မ့ၢ်နီၤ. ဘၣ်မနုၤဃိလဲၣ်, ထံတပူၤန့ၣ် တညီနုၢ်အလီၤကၠီၤဘၣ် သနာ်, ပှၤလၢဟံၣ်ထံဖိန့ၣ် အါတက့ၢ်တလီၤကၠီၤဘၣ်, အါတက့ၢ်လၢထံကိၢ်တဟဲဘၣ်လီၤ. သနာ်က့တၢ်တခါန့ၣ် နထံဘိတဘိအံၤ အကပၤန့ၣ်အိၣ်ဒီးပဲာ်လိတဘိယါ, ပဲာ်လိတဘိန့ၣ် ထံမ့ၢ်ဟဲလီၤကၠီၤဖဲန့ၣ် ဘၣ်သ့ၣ်ညါဝဲဒၣ်လၢ နထံအခိၣ်တခါအံၤန့ၣ် အဟးဂီၤတကၠိၣ်နီၤ, အဟးဂီၤ. ဘၣ်မနုၤဃိလဲၣ် ယတၢ်န့ၣ်အဟးဂီၤအဃိန့ၣ် အကဲဝဲဒၣ်အံၤ ခီဖျိလၢလၢၢ်ထီးထံဒ်အံၤ လၢၢ်ထီးထံဘၣ်ကပၤဖဲ လၢၢ်ထီးထံဒ်အံၤထီၣ်ပှဲၤတလီၢ်လီၤ အဝဲဒၣ် control ထံတန့ၢ်လၢၤဘၣ် အဃိန့ၣ်ထံန့ၣ်ဟဲလီၤကၠီၤဝဲဖဲတၢ်လီၢ်အံၤနီၤ. ပကဘၣ်လဲအီၤဒ်လဲၣ်န့ၣ် ယကတဲဘၣ်နၤနီၤ. ဘျီနပ့ၤသံဝဲထံလၢအဖီခိၣ်တလီၢ်အံၤ, တၢ်ခိၣ်န့ၣ်အါတက့ၢ်န့ၣ် ထံပှၤပ့ၤသံအခိၣ်တအိၣ်လီၤ, ထံချံၣ်, ထံချံၣ်ဟဲလီၤ. နပ့ၤသံဖဲတၢ်တလီၢ်အံၤ, ပ့ၤသံဝဲဖဲတၢ်တလီၢ်အံၤဝံၤလီၤန့ၣ် နနီၢ်လီၤဆံၣ်ဝဲထံမ့ၢ်နီၤ, ယတၢ်န့ၣ် ပှၤတ့န့ၢ်ဖဲတၢ်တလီၢ်အံၤလီၤ. မ့ၢ်အနမၤန့ၢ်ဒီးကလါမါတဖျၢၣ် မ့ၢ်လၢပိတဖျၢၣ်မ့ၢ် ဝ့ၤလီၤဖဲအံၤ, ဝ့ၤလီၤဖဲ ဘၣ်သ့ၣ်သ့ၣ်န့ၣ် နဝ့ၤလီၤထံန့ၣ်ထံတလီၤဘၣ် ခီဖျိလၢအကလံၤလၢဖီခိၣ်န့ၣ် တဟးထီၣ်ဘၣ်အဃိန့ၣ်, အံၤနဝ့ၤလီၤကၢ်ဝံၤတၢ်ခါတစဲးဖိ, နဝ့ၤလီၤတဘၣ် မ့ၢ်ဝ့ၤလီၤမ့ၢ်နထံကလီၤဆံၣ်ဝဲ, နဝ့ၤလီၤကၢ်ဖဲတစဲးဖိ လီၤန့ၣ် နဝ့ၤလီၤ, အံၤ နအိးထီၣ်ဖဲတၢ်လီၢ်, ထံန့ၣ်ကလီၤလူဝဲဖဲအံၤ, နမ့ၢ်တအဲၣ်ဒိးလူဝဲဖဲဘၣ်န့ၣ် နဟဲလူဝဲလၢ ကဲဝဲဒၣ်လၢတၢ်ဟးလီၢ်ပူၤမ့ၢ်ဂ့ၤ, လၢတၢ်ပျၢ်မဲာ်လီၢ်ပူၤမ့ၢ်ဂ့ၤ, ထံန့ၣ်ခးထီၣ်ဝဲ, နီၣ်ထီၣ်အကလါ 10 ယၤ, အကလါ 10 နီၣ်ဟးထီၣ်လီၤထံန့ၣ်, တတၢန့ၣ်ထံန့ၣ်ကပှဲၤဖဲအံၤ, လီၤန့ၣ် နမ့ၢ်နီၣ်ဟးထီၣ်ဝဲထံန့ၣ် ထံန့ၣ်ကလီၤဝဲ ဘၣ်လီၤလၢတကုာ်မ့ၢ်နီၤ, လီၤတုၤလီၤနထုးထီၣ်ဝဲ sensor တခါအံၤ တၢ်တခါန့ၣ် နထုးထီၣ်န့ၣ် တဘၣ်နီတမံၤဘၣ်, တဘၣ်ဒိတၢ်နီတမံၤဘၣ်, နတဘၣ်လိၣ်သူၣ်ကိၢ်သးနီတမံၤဘၣ်. ထုးထီၣ် မ့ၢ်လီၤနထုးထီၣ်ဒီးတၢ်တခါအံၤ နဝ့ၤအီၤတပျၢ်ယၤန့ၣ်, တၢ်ဝ့ၤဒၣ်မ့ၢ်အိၣ်န့ၣ် နသုဝ့ၤအီၤဖဲအံၤ, လီၤနထုးထီၣ်န့ၣ် ခဲထီၣ်ဝဲယကဲ, ခဲထီၣ်ကဲလီၤနလဲၤပှ့ၤန့ၢ်လၢသီ, ကဲလီၤနလဲၤဖဲဟိဒံဖိမ့ၢ်ဂ့ၤ, မနီမ့ၢ်ဂ့ၤ ဆဲးပှၤလၢအိၣ်ဘူးတဆဲး ညီနုၢ်သုလဲၤပှ့ၤတၢ်မ့ၢ်နီၤ, သုလဲၤပှ့ၤလီၤသုက့ၤထီၣ်လီၤဂ့ၤ, ဖဲနထံန့ၣ်တလီၤကၠီၤလၢၤဘၣ်နီၤ, ယအဲၣ်ဒိးပျဲနသုကဲကဲလီၤ.